ဂီၤလၢအဂ့ၤ, နံၤလၢအဂ့ၤ, နၤလၢအဂ့ၤကိးဂၤဒဲး. တခါအံၤ ပတူၢ်လိာ်မုာ်ဘၣ်ကဒီးဒီပုၢ်ဝဲၢ်သ့ၣ်တဖၣ်လၢ Rain Gold Karen Story Channel န့ၣ်လီၤ. တချုးလၢပလဲၤလၢပတၢ်ဒဲးဘးဒီး ပဃ့ဘၣ်ဒီပုၢ်ဝဲၢ်သ့ၣ်တဖၣ် ဒိကနၣ်ဘၣ် Rain Gold Karen Story Channel အံၤမ့ၢ်မုာ်န့ၣ်ဒီး ဟ့ၣ်ဂံၢ်ဘါပှၤလၢ like ဒီး subscribe ဒီး comment ဒီး share သ့န့ၣ်လီၤ. အခါအံၤန့ၣ် ပကလဲၤဝဲဒၣ်လၢပတၢ်တဲန့ၣ်လီၤ. အဆိယဟ့ၣ် respect ဘၣ် ပှၤကွဲးထုးထီၣ်ဝဲဒၣ်ပူတဂၤအံၤန့ၣ်လီၤ. လၢပျၢၤပျၢၤန့ၣ်ယါ, တၢ်တဲဝဲဒၣ်အိၣ်တဘျီ, ထွံၣ်မိၢ်သူဒီး ဖိမုၣ်နွံဂၤန့ၣ်လီၤ. ထွံၣ်မိၢ်သူတဒုအံၤန့ၣ် ဘၣ်တနံၤန့ၣ် အိၣ်ဖျဲၣ်လီၤဝဲဒၣ် ဖိပိာ်မုၣ်နွံဂၤန့ၣ်လီၤ. ဒီးတုၤလၢအဝဲအိၣ်ဖျဲၣ်လီၤဝဲဒၣ်အဖိပိာ်မုၣ်နွံဂၤအဃိသတးန့ၣ်န့ၣ်, ဒ်သိးဒီးအဖိသ့ၣ်ကအီၣ်ဘၣ်ဂီၢ်အံၤန့ၣ်, ထွံၣ်မိၢ်သူတဒုအံၤန့ၣ် ဘၣ်ဂုာ်ကျဲးစၢး ဃုဝဲဒၣ်ဒ်သိးအဖိသ့ၣ်တဖၣ်န့ၣ် ကအီၣ်ဘၣ်တၢ်အီၣ်လၢလၢပှဲၤပှဲၤဒီး ကဒိၣ်ထီၣ်ဘၣ်ဝဲဂ့ၤဂ့ၤဘၣ်ဘၣ်အဂီၢ်န့ၣ်လီၤ. ခီဖျိလၢထွံၣ်မိၢ်သူတဒုအံၤန့ၣ် ခီဖျိလၢတနံၤဘၣ်တနံၤန့ၣ် ဘၣ်ဃုန့ၢ်ဝဲဒၣ်အဖိနွံဂၤတၢ်အီၣ်အဃိသတးန့ၣ်န့ၣ် လီၤဘှံးလီၤတီၤဝဲဒၣ်ဒိၣ်မးန့ၣ်လီၤ. တဘျီတခီၣ် အဝဲမ့ၢ်လဲၤဃုဝဲဒၣ်တၢ်အီၣ်န့ၣ်န့ၣ် လၢပှၤကညီကျါလၢကျဲဘၢၣ်စၢၤသ့ၣ်နၤသ့ၣ်ဆၢကတီၢ်န့ၣ်န့ၣ်, ပှၤမ့ၢ်ထံၣ်အီၤန့ၣ် ပှၤကွံာ်အီၤ ပှၤတီၢ်အီၤ ပှၤနီၣ်စံၣ်ကွံာ်အီၤန့ၣ်လီၤ. ဘၣ်ဆၣ်သနာ်က့န့ၣ် ထွံၣ်မိၢ်သူတဒုန့ၣ် ခီဖျိလၢအဲၣ်ဘၣ်အဖိနွံဂၤအဃိသတးန့ၣ်န့ၣ် အဝဲဂုာ်ကျဲးစၢးဝဲဒၣ်တုၤလၢန့ၢ်န့ၣ်လီၤ. တုၤလၢန့ၢ်ဘၣ်ဝဲတၢ်အီၣ်ဒီး ဟးက့ၤကၠီၤန့ၢ်ဝဲဒၣ်အဖိန့ၣ်လီၤ. ထွံၣ်မိၢ်သူတဒုအံၤန့ၣ် ဂုာ်ကျဲးစၢးဝဲဒၣ်ဒ်န့ၣ်န့ၣ်လီၤ. ကိးနံၤဒဲး, ကိးနံၤဒဲးန့ၣ်လီၤ. မုၢ်အိၣ်ဝဲတနံၤဘျီဒုန့ၣ် အဖိသ့ၣ်တဖၣ်န့ၣ် ဒိၣ်ထီၣ်ဝဲဒၣ်န့ၣ်လီၤ. တုၤမ့ၢ်လၢအဖိသ့ၣ်တဖၣ်အံၤ ပိာ်မုၣ်နွံဂၤလၢာ်န့ၣ်နီၤ ဒိၣ်ထီၣ်, အဖိသ့ၣ်တဖၣ်အံၤ ဒိၣ်ထီၣ်ဝဲဒၣ်နွံဂၤလၢာ်ဘျီဒုန့ၣ် တုၤလၢသ့ၣ်ညါလီၤအသးအဆၢကတီၢ်ဒီး ပမိၢ်န့ၣ်အကဲထွံၣ်မုၢ်နီၤ, ခီဖျိလၢအသ့ၣ်ညါတၢ်လံအဃိသတးန့ၣ် သ့ၣ်ဝဲမဲာ်ဆှးဝဲန့ၣ်လီၤ. မဲာ်ဆှးလၢခီဖျိလၢ ယမိၢ်န့ၣ်အကဲထွံၣ်မုၢ်နီၤ, ပမိၢ်န့ၣ်အကဲထွံၣ်လီၤ. အဃိသတးန့ၣ်န့ၣ် စးထီၣ်ဖဲမုၢ်တနံၤန့ၣ်န့ၣ် အသ့ၣ်ဝဲတအိၣ်ဘူးဒီးအမိၢ်သ့ၣ်လၢၤဘၣ်နီၤ, ဟးအိၣ်က့ၤဝဲဒၣ်လၢပှၤကညီကျါန့ၣ်လီၤ. မ့မ့ၢ်လၢ အသဒါကတၢၢ်တဂၤန့ၣ်ဟီဒုန့ၣ်န့ၣ် အဲၣ်ဘၣ်ဝဲအမိၢ်ဒိၣ်မးန့ၣ်လီၤ. တအိၣ်ယံၤဝဲဒၣ်ဒီးအမိၢ်ဘၣ်န့ၣ်လီၤ. ထီဘိန့ၣ် အဝဲအိၣ်ဒီးအမိၢ်ဒီး အဝဲကွၢ်ထွဲဝဲဒၣ်အမိၢ်န့ၣ်လီၤ. မ့မ့ၢ်လၢအနီၢ်နွံဂၤန့ၣ်ဟီဒုန့ၣ် အိၣ်လၢပှၤကညီကျါဒီး ဖံးအီၣ်မၤအီၣ်တၢ်သ့ၣ်တဖၣ်န့ၣ်လီၤ. ဒီးမုၢ်နံၤမုၢ်သီဘၣ်လၢထွံၣ်မိၢ်တဒုအံၤ မ့ၢ်လဲၤဘၣ်လၢသဝီပူၤသ့ၣ်နီၤ, မ့ၢ်လဲၤဃုအီၣ်အဆၣ်သ့ၣ်န့ၣ် အဖိလၢအိၣ်တီၢ်ဝဲဒၣ်လၢသဝီပူၤဃုဂၤအံၤန့ၣ် လူၤကွံာ်ဝဲဒၣ်အမိၢ်ဒီးလၢၢ်န့ၣ်လီၤ. လၢၢ်သ့ၣ်နီၤ နီၣ်စံၣ်ဝဲဒၣ်နီၤ, နီၣ်ဟးထီၣ်ဝဲဒၣ်အမိၢ်န့ၣ်လီၤ. ဒီးအမိၢ်ထွံၣ်မိၢ်သူတဒုအံၤန့ၣ် ခီဖျိလၢ အဖိသ့ၣ်နၤသ့ၣ်နီၣ်ဟးထီၣ်အဃိသတးန့ၣ် အဝဲဘၣ်ဟဲက့ၤစံၣ်က့ၤဝဲဒၣ်န့ၣ်လီၤ. ခီဖျိလၢအဖိသ့ၣ်န့ၣ်နီၤ မဲာ်ဆှးဝဲဒၣ်လၢအမိၢ်န့ၣ်ကဲဝဲဒၣ်ထွံၣ်မိၢ်သူန့ၣ်လီၤ. ဒီးဘၣ်ဆၣ်သနာ်က့န့ၣ်နီၤ အမိၢ်န့ၣ် လဲၤဃုအီၣ်ဝဲဒၣ်အဆၣ်လၢသဝီပူၤန့ၣ်လီၤ. ဒီးဟဲက့ၤကၠီၤန့ၢ်ဝဲဒၣ်အဖိမုၣ်အသဒါကတၢၢ်န့ၣ်လီၤ. ဒီးအဖိမုၣ်အသဒါကတၢၢ်စ့ၢ်ကီးနၤအံၤသ့ၣ်န့ၣ် ဂုာ်ကျဲးစၢး ဟးဃုဝဲဒၣ်တၢ်အီၣ်တၢ်အီသ့ၣ်တဖၣ်ဒီး ဟဲက့ၤဒုးအီၣ်အမိၢ်ထွံၣ်မိၢ်သူတဒုအံၤစ့ၢ်ကီးလီၤ. ခီဖျိလၢအသ့ၣ်ဝဲအိၣ်လၢသဝီပူၤန့ၣ် အနီၢ်ဃုဂၤန့ၣ်န့ၣ် လူၤကွံာ်လူၤတီၢ်အသ့ၣ်ဝဲ, လူၤကွံာ်လူၤတီၢ်ဝဲဒၣ်အမိၢ်ထွံၣ်မိၢ်သူတဒုအံၤအဃိန့ၣ် စးထီၣ်ဖဲန့ၣ် အသ့ၣ်ဝဲ အမိၢ်အီၤဒီး အဖိမုၣ်သဒါကတၢၢ်ဒီး အမိၢ်ထွံၣ်မိၢ်သူအံၤန့ၣ် ဟးထီၣ်ဝဲဒၣ်လၢသဝီချၢအိၣ်ဝဲဒၣ်လၢပှၢ်ကျါန့ၣ်လီၤ. မ့မ့ၢ်လၢထွံၣ်မိၢ်သူအဖိနွံဂၤအိၣ်လၢသဝီပူၤဟီဒုန့ၣ် အိၣ်ဘၣ်ဝဲဒၣ် အီၣ်ဘၣ်ဝဲဒၣ်ဒီး ခီပညီတမဲာ်ဆှးဘၣ်ဘၣ်ယါဒီး ခီဖျိလၢ အမိၢ်န့ၣ်တအိၣ်လၢသဝီပူၤလၢၤဘၣ်နီၤ, ဟးထီၣ်အိၣ်ဝဲဒၣ်လၢပှၢ်ကျါလံအဃိသတးန့ၣ် အသ့ၣ်ဝဲသူၣ်ခုသးခုဘၣ်အသးဒိၣ်မးန့ၣ်လီၤ. မ့မ့ၢ်လၢအသဒါကတၢၢ်န့ၣ် ခီဖျိလၢအဲၣ်အမိၢ်ဒိၣ်တလၢအဃိန့ၣ် လဲၤအိၣ်ဝဲဒၣ်ဒီးအမိၢ်လၢပှၢ်ကျါန့ၣ်လီၤ. ဒီးဃုဒုးအီၣ်အမိၢ်တၢ်အီၣ်တၢ်အီ ဒီးအမိၢ်စ့ၢ်ကီး ဃုဒုးအီၣ်တၢ်အီၣ်တၢ်အီန့ၣ်လီၤ. ဒီးတနံၤဘၣ်တနံၤ တသီဘၣ်တသီ တလါဘၣ်တလါ တနံၣ်ဘၣ်တနံၣ်ဒီး ယံာ်ထီၣ်ယံာ်ထီၣ်ဒီး ဘၣ်လၢစီၤပၤန့ၣ် ဟးဃုခးအီၣ်ဒၣ်န့ၣ်လီၤ. စီၤပၤန့ၣ် တုၤမ့ၢ်လၢဟးဃုခးအီၣ်တၢ်ဘျီဒုန့ၣ် အထံၣ်ဘၣ်ဝဲဒၣ်ပိာ်မုၣ်ဖိတဂၤအံၤန့ၣ်လီၤ. ဒီးစီၤပၤန့ၣ် စးထီၣ်ထံၣ်ဝဲဒၣ်ပိာ်မုၣ်ဖိတဂၤအံၤဒီး ကွၢ်ဝဲဒၣ်ဃံလၤလီၤအဲၣ်ဝဲဒၣ်ဒိၣ်မးန့ၣ်လီၤ. ဒီးခီဖျိလၢထုးန့ၢ်အသးတဘျီဃီအဃိသတးန့ၣ် အဝဲသံကွၢ်ဝဲဒၣ်ပိာ်မုၣ်ဖိတဂၤအံၤ, ဘၣ်မနုၤဃိလၢနဘၣ်ဟဲအိၣ်လၢပှၢ်ကျါအံၤလဲၣ်. ဒီးပိာ်မုၣ်ဖိန့ၣ်စံးဆၢက့ၤအီၤ, ယမိၢ်န့ၣ် အကဲဝဲဒၣ်ထွံၣ်မိၢ်သူအဃိသတးန့ၣ် ယဘၣ်ဟဲအိၣ်ပိာ်ယမိၢ်ခံလၢပှၢ်ကျါအံၤန့ၣ်လီၤ. ခီဖျိလၢယနီၢ်သ့ၣ်တဖၣ်န့ၣ်န့ၣ် တအဲၣ်ဝဲဒၣ်ပအိၣ်လၢသဝီပူၤဘၣ်အဃိသတးန့ၣ် ယဘၣ်ဟဲအိၣ်ပိာ်ဝဲဒၣ်ယမိၢ်အခံလၢပှၢ်ကျါအံၤန့ၣ်လီၤ. ဒီးဖဲန့ၣ် စီၤပၤန့ၣ်နၢ်ဟူဒၣ်ဝဲန့ၣ်ဒီး စီၤပၤန့ၣ် အသးဘၣ်ဒိန့ၣ်လီၤ. စီၤပၤဖိခွါန့ၣ်တဲအီၤလၢ နက့ၤအိၣ်ပိာ်ယခံလၢနိၣ်ပူၤယၤ. ဘၣ်ဆၣ်သနာ်က့န့ၣ် ပိာ်မုၣ်ဖိန့ၣ် အတၢ်တတူၢ်လိာ်ဘၣ်, ယက့ၤတသ့ဘၣ်, ခီဖျိလၢ ယမိၢ်ထွံၣ်မိၢ်သူအိၣ်အဃိသတးန့ၣ် ယဘၣ်ကွၢ်ထွဲယမိၢ်န့ၣ်လီၤ. ဖဲန့ၣ်န့ၣ် ခီဖျိလၢစီၤပၤဖိခွါအံၤန့ၣ် ကိးတန့ၢ်ဘၣ်အဃိသတးန့ၣ် စီၤပၤဖိခွါအံၤန့ၣ် က့ၤက့ၤဝဲဒၣ်န့ၣ်လီၤ. တုၤလၢစီၤပၤဖိခွါတဂၤအံၤန့ၣ် က့ၤဝံၤအလီၢ်ခံတစိၢ်ဖိန့ၣ် အမိၢ်ထွံၣ်မိၢ်သူန့ၣ် ဟးက့ၤတုၤဝဲဒၣ်န့ၣ်လီၤ. ဒီးဖဲန့ၣ် အဝဲတဲပၠးဘၣ်ဝဲအမိၢ်လၢ စီၤပၤဖိခွါဟဲဟးလၢယအိၣ်လီၤ. ဒီးအတဲယၤလၢက့ၤပိာ်ယခံဧါ. ဒီးဖဲန့ၣ် ယတဲအီၤလၢယမိၢ်န့ၣ်ကဲထွံၣ်မိၢ်သူလီၤ. အဃိသတးန့ၣ် ယဘၣ်ကွၢ်ထွဲယမိၢ်, ယက့ၤပိာ်နခံတသ့ဘၣ်, ယတဲအီၤဒ်န့ၣ်လီၤ. ဒီးဖဲန့ၣ် အမိၢ်ထွံၣ်မိၢ်သူန့ၣ် တဲက့ၤဖိမုၣ်ဧၢ, စီၤပၤဖိခွါအံၤန့ၣ် မ့ၢ်ဟဲကဒီးနီတဘျီဒီးန့ၣ် အမ့ၢ်က့ၤကိးနၤန့ၣ် က့ၤပိာ်အခံအီၤ. ဘၣ်မနုၤဃိလဲၣ်န့ၣ် ဖိမုၣ်ဧၢ, နမ့ၢ်လဲၤအိၣ်ဘၣ်လၢန့ၣ်န့ၣ် နကအီၣ်ဘၣ်ဝံၣ်ဝံၣ်ဘဲဘဲ, နကအီၣ်ဘၣ်မုာ်မုာ်ခုၣ်ခုၣ်လီၤ. ဒီးမိၢ်မိၢ်စ့ၢ်ကီး ကအီၣ်ဘၣ်ဝံၣ်ဝံၣ်ဘဲဘဲ, ကအိၣ်ဘၣ်မုာ်မုာ်ခုၣ်ခုၣ်ဒ်သိးနၤလီၤ. ဒီးဖဲန့ၣ် ဒ်အမိၢ်တဲအီၤအသိးန့ၣ် အဒိကနၣ်ဝဲဒၣ်န့ၣ်လီၤ. ဖဲန့ၣ်ဝံၤအလီၢ်ခံ မၤကဒီးတနံၤနံၤတသီသီ, တနွံနွံတလါလါ, ဒီးလၢအနံၣ်ဒီး စီၤပၤဖိခွါန့ၣ် ဟဲကဒီးဝဲန့ၣ်လီၤ. စီၤပၤဖိခွါတဂၤအံၤန့ၣ် ခီဖျိလၢအဲၣ်ဘၣ်အီၤလံ ကွၢ်အီၤဂ့ၤအဃိသတးန့ၣ် စီၤပၤဖိခွါန့ၣ်တဲအီၤ, နက့ၤပိာ်ယခံဧါ, နမ့ၢ်က့ၤပိာ်ယခံန့ၣ် ယကဖျီသးဒဲးနၤ, ယကအဲၣ်နၤမုာ်မုာ်နီၢ်နီၢ်လီၤ. ယကတီဒဲးနၤတစိၤယသးလီၤ. ဆၢကတီၢ်ဖဲန့ၣ် ပိာ်မုၣ်ဖိန့ၣ် ဒ်သိးအမိၢ်တဲပာ်အီၤအသိးန့ၣ် ယမိၢ်န့ၣ်မ့ၢ်ဝဲဒၣ်ထွံၣ်မိၢ်သူလီၤ. အဃိသတးန့ၣ်န့ၣ် ယမိၢ်မ့ၢ်တပာ်ဘၣ်ဒီး ယလဲၤပိာ်နခံတသ့ဘၣ်. နမ့ၢ်အဲၣ်အသပှၢ်တၢၢ်န့ၣ် နဘၣ်ကိးဃုာ်ဒီးယမိၢ်န့ၣ်လီၤ. ဒီးဖဲန့ၣ် စီၤပၤဖိခွါန့ၣ်န့ၣ် တဲအီၤလၢ သ့လီၤ, ဒ်သိးယအဲၣ်နၤအသိးန့ၣ် နမိၢ်စ့ၢ်ကီးန့ၣ် ယကအဲၣ်န့ၣ်လီၤ. ယကအဲၣ်ဒ်သိးယမိၢ်တဂၤန့ၣ်လီၤ. ဒီးဖဲန့ၣ် အသ့ဝဲ ဒီဖိမိၢ်ခံဂၤ ပျးထီၣ်ဝဲဒၣ်စီၤပၤခံန့ၣ်လီၤ. တုၤမ့ၢ်လၢအသ့ဝဲလဲၤတုၤဝဲဒၣ်လၢကစီၤပၤနိၣ်ထီပြးသးပူၤဒီး ဖဲန့ၣ် သ့ဝဲဒုးအီၣ်ဒုးအီတၢ်ဒီး မၤဘူၣ်မၤဘါဝဲဒၣ်လၢဖးဒိၣ်ဖးတံၢ် ဒီးဖျီသးလၢကံကံကဲကဲန့ၣ်လီၤ. ဒီးဖဲန့ၣ် ပိာ်မုၣ်ဖိတဂၤအံၤန့ၣ်န့ၣ် အိၣ်ဘၣ်ဝဲဒၣ်မုာ်မုာ်ခုၣ်ခုၣ်, အီၣ်ဘၣ်ဝဲဒၣ်ဝံၣ်ဝံၣ်ဘဲဘဲန့ၣ်လီၤ. အမိၢ်ထွံၣ်မိၢ်သူစ့ၢ်ကီး အိၣ်ဘၣ်မုာ်မုာ်ခုၣ်ခုၣ်ဒီး အီၣ်ဘၣ်ဝဲဒၣ်ဝံၣ်ဝံၣ်ဘဲဘဲန့ၣ်လီၤ. ပိာ်မုၣ်ဖိအသဒါကတၢၢ်တဂၤအံၤန့ၣ် အဝဲအိၣ်ဘၣ်လၢနိၣ်ထီပြးသးပူၤ, အဝဲအီၣ်ဘၣ်ဒၣ်ဝံၣ်ဝံၣ်ဘဲဘဲန့ၣ် အဝဲတသးပ့ၤနီၣ်အနီၢ်သ့ၣ်ဘၣ်, အဝဲနီၣ်ဘၣ်ဝဲဒၣ်အနီၢ်သ့ၣ်တဖၣ်န့ၣ်လီၤ. အမိၢ်ထွံၣ်မိၢ်သူစ့ၢ်ကီးန့ၣ် အီၣ်ဘၣ်ဒၣ်ဝံၣ်ဝံၣ်ဘဲဘဲန့ၣ် နီၣ်ထီၣ်ဘၣ်အဖိမုၣ်ဃုဂၤန့ၣ်လီၤ. အမိၢ်ထွံၣ်မိၢ်သူအံၤန့ၣ် ဂုာ်ကျဲးစၢးဝဲဒၣ်ဒ်သိး ကလဲၤထံၣ်ဝဲဒၣ်အဖိမုၣ်န့ၣ်န့ၣ် ခီဖျိလၢအဖိမုၣ်သ့ၣ်တဖၣ်န့ၣ် တီၢ်အီၤ လူၤကွံာ်အီၤဒီးလၢၢ်နီၢ်ကံၣ်ထီၣ်အီၤလၢသဝီချၢအဃိသတးန့ၣ်န့ၣ် ကဲထီၣ်တၢ်ကီတၢ်ခဲလၢအဂီၢ်န့ၣ်လီၤ. ဒီးဘၣ်တနံၤန့ၣ်န့ၣ် ထွံၣ်မိၢ်သူတဒုအံၤ လဲၤဝဲဒၣ်လၢပှၢ်ပူၤဒီးထံၣ်ဝဲဒၣ်ဂုၢ်အၢတဘိန့ၣ်လီၤ. ထံၣ်ဝဲဒၣ်ဂုၢ်အၢတဘိအံၤဒီး ထွံၣ်မိၢ်သူတဒုအံၤန့ၣ် အ့ၣ်သံဝဲဒၣ်ဂုၢ်အၢတဘိအံၤဒီး ဟးက့ၤကၠီးဝဲဒၣ်လၢအဖိမုၣ်အသဒါအိၣ်န့ၣ်လီၤ. ဒီးတဲဘၣ်ဝဲဒၣ်ဖိမုၣ်သဒါလၢ ကုတဘိအံၤန့ၣ် ကျီလီၤနွံကုာ်, ဒီးချီထီၣ်လၢတပၢၤပူၤန့ၣ် ချီထီၣ်တုၤလၢမုၢ်ဝါထီၣ်န့ၣ်, အမိၢ်တဲအီၤဒ်န့ၣ်ဒီး ဒ်သိးအမိၢ်တဲအီၤန့ၣ် ဖိမုၣ်သဒါတဂၤအံၤန့ၣ် မၤထွဲဝဲဒၣ်န့ၣ်လီၤ. တုၤမ့ၢ်လၢချီဝဲဒီတနၤကျၢၤနီၤ, တုၤလၢမုၢ်ဝါထီၣ်န့ၣ် ကွၢ်လီၤဝဲဒၣ်လၢတပၢၤပူၤန့ၣ် ကဲထီၣ်ဝဲဒၣ် မီၤကျီၣ် သၣ်မီၤကျ့ၤထူနွံခိၣ်န့ၣ်လီၤ. ဟဲမဲထီၣ်ဝဲဒၣ်လၢတပၢၤပူၤန့ၣ်လီၤ. သၣ်မီၤကျ့ၤထူအထူၣ်နီၤ, သၣ်မီၤကျ့ၤထူနွံခိၣ်န့ၣ်လီၤ. ဟဲမဲထီၣ်ဝဲဒၣ်လၢတပၢၤပူၤန့ၣ်, ဒီးဆၢကတီၢ်ဖဲန့ၣ်နီၤ, အနီၢ်သ့ၣ်တဖၣ်န့ၣ် နၢ်ဟူဝဲဒၣ်လၢ အဒ့မုၣ်န့ၣ် လဲၤအိၣ်ဘၣ်လၢကစီၤပၤနိၣ်ထီပြးသးပူၤဒီး ကဲဘၣ်ကစီၤပၤမါလံ, အီၣ်ဘၣ်ဝံၣ်ဝံၣ်ဘဲဘဲ ဒီးတၢ်ကစီၣ်ဟူထီၣ်ဝဲဒၣ်လၢ အဒ့မုၣ်တဂၤအံၤန့ၣ် အမိၢ်ဟ့ၣ်လီၤဝဲဒၣ်အီၤလၢ သၣ်မီၤကျ့ၤအထူၣ်နွံထူၣ်န့ၣ်လီၤ. ကဲဝဲဒၣ်သၣ်မီၤကျ့ၤထူယါဒီးနီၤ. အဃိသတးန့ၣ်န့ၣ် အသ့ၣ်ဝဲတဲဝဲဒၣ် ပဝဲဒၣ်စ့ၢ်ကီးနၤအံၤ ပကြၢးဒိးန့ၢ်တဂၤတထူၣ်န့ၣ်လီၤ. ဒီးအနီၢ်ဃုဂၤန့ၣ် ဒီးဆၢကတီၢ်ဖဲန့ၣ် အနီၢ်ဃုဂၤန့ၣ် ဟဲဟံးန့ၢ်ဝဲဒၣ်သၣ်မီၤကျ့ၤထူၣ် တဂၤတထူၣ်တဂၤတထူၣ်န့ၣ်လီၤ. ဒီးက့ၤပာ်က့ၤဝဲဒၣ်လၢအသ့ၣ်ဝဲတၢ်လီၢ်တၢ်ကျဲန့ၣ်လီၤ. ဘၣ်ဆၣ်သနာ်က့ တုၤလၢမုၢ်ဆ့ၣ်ထီၣ်ဒီး သၣ်မီၤကျ့ၤထူၣ် အထူၣ်ဃုထူၣ်အံၤန့ၣ် က့ၤအိၣ်က့ၤဝဲဒၣ်လၢ အဒ့မုၣ်သဒါကတၢၢ်အအိၣ်န့ၣ်လီၤ. စးထီၣ်ဖဲန့ၣ် အနီၢ်သ့ၣ်တဖၣ်န့ၣ်န့ၣ် ပီၢ်ယၢ်လီၤအသးန့ၣ်လီၤ. ခီဖျိလၢပဝဲဒၣ်အံၤန့ၣ် ပတအဲၣ်ပမိၢ်ဘၣ်, ဒီးပမဲာ်ဆှးလၢပမိၢ်န့ၣ်ကဲထွံၣ်မိၢ်အဃိန့ၣ် တၢ်သ့ၣ်တဖၣ်အံၤလၢပမိၢ်ပာ်တီၢ်အံၤန့ၣ် တကြၢးဒီးပှၤဘၣ်, ဒီးန့ၢ်က့ၤဝဲဒၣ်တၢ်မၤလိဒီး ပီၢ်ယၢ်လီၤက့ၤအသးန့ၣ်လီၤ. မ့ၢ်ပူတယုၢ်အံၤန့ၣ် ယနာ်လၢကကဲထီၣ်ဝဲဒၣ်တၢ်ဂံၢ်တၢ်ဘါဒီး တၢ်ဘျုးတၢ်ဖှိၣ် တၢ်မၤလိတခါခါလၢ ပဂီၢ်ကိးဂၤဒဲးန့ၣ်လီၤ. ဒီးစံးဘျုးဘၣ်ဒီပုၢ်ဝဲၢ်ပှၤဒိကနၣ်တၢ်ဖိကိးဂၤဒဲး, ကစၢ်ယွၤဆိၣ်ဂ့ၤနသု, မ်တၢ်ထံတၢ်တီကစၢ်ကဆိၣ်ဂ့ၤနသု, နၤလၢအဂ့ၤ, နၤလၢအမုာ်.